ယကတဲစၢၤနသုဘၣ်ဃးလၢတၢ်အဲၣ်တၢ်လ့ပျၢၤအံၤလီၤ. လၢညါခါလံ ပူၤတ့ၢ်ဝံၤ အဃိန့ၣ် ယကတဲပၠးနသုတၢ်လ့ပျၢၤဖိတဖျၢၣ် ဘၣ်ဃးလၢတၢ်အဲၣ်တၢ်လ့ပျၢၤအံၤလီၤ. ပတဲဝဲဒၣ်လၢပျၢၤန့ၣ် အဝဲ ယိၤအိၣ်တဂၤန့ၣ်, ယိၤဖိတဂၤန့ၣ် ပှၤအံၤ အဝဲအိၣ်ဝဲဒၣ်ဖဲသးနံၣ်ပှဲၤထီၣ် တဲဝဲဒၣ်, သးနံၣ်ပှဲၤထီၣ်ကဒီးဒီး အဝဲကဘၣ်လဲၤကဲဝဲဒၣ်ယိၤသုးတၢ်ဟးက့ၤယါန့ၣ်မး, လဲၤကဲဝဲဒၣ်ယိၤသုးတၢ်ဟးက့ၤ, မ့ၢ်ဝံၤဒီးဘၣ်ဒီး အဝဲတုၤလၢကဲယိၤသုးတၢ်ဟးက့ၤ အသးနံၣ်ပှဲၤဒီး အနံၣ်ပှဲၤထီၣ်ပှဲၤထီၣ်ဘျီတဘျီန့ၣ် ဘၣ်န့ၣ်ဘၣ် အဝဲက့ၤစိာ်ထီၣ်ကဒါဝဲဒၣ်လၢတၢ်ဟးဖါ, ပမ့ၢ်တဲန့ၣ် က့ၤစိာ်ထီၣ်ဝဲဒၣ်လၢတၢ်ဟးဖါ, က့ၤစိာ်ထီၣ်တၢ်ဟးဖါဘၣ်န့ၣ် အဝဲန့ၢ်ဝဲဒၣ်တပှၢ်တၢၢ်လီၤ. ဒ်အဝဲတၢ်လိၣ်ဘၣ်အတၢ်ဒီး တၢ်သးလီမိၣ်န့ၢ်န့ၣ်အတၢ်န့ၣ် အဝဲန့ၢ်ဘၣ်ဝဲကဲဃဲၤလီၤ. မ့ၢ်ဝံၤဒီးတဘျီန့ၣ် အဝဲန့ၢ်ကဲထီၣ်ဘၣ်တၢ်ဟးဖါဖဲန့ၣ် 3 နံၣ်ဘၢၣ်စၢၤဒီး အဝဲထံၣ်န့ၢ်ဝဲဒၣ်မုၣ်ဖိတဂၤလီၤ တဲဝဲဒၣ်. ထံၣ်န့ၢ်ဝဲမုၣ်ဖိတဂၤဒီး အဝဲလဲၤကွဲးန့ၢ်ဝဲအလံာ်အလဲၢ်ဒီး လဲၤဃ့အဲၣ်ဝဲဒီး အတၢ်တူၢ်လိာ်ဘၣ်ကဲဃဲၤလီၤ တဲဝဲဒၣ်. အတၢ်တူၢ်လိာ်ဘၣ်ကဲဃဲၤန့ၣ် တၢ်တဲအီၤဒ်လဲၣ်, နမ့ၢ်အဲၣ်ယၤကွံယၤဒီး မ်နကအိၣ်ဒီးယၤလၢယဂီၤထံးမး တဲဝဲဒၣ်. ပိာ်မုၣ်ဖိအတၢ်စံးဘၣ်အီၤ, တဲဝဲဒၣ် ဒ့မုၣ်ဧၢ ဝံသးစူၤလီၤ တဲဝဲဒၣ်, ယမၤတၢ်လၢထံကီၢ်ဒီးပှၤကလုာ်အဂီၢ်လီၤ တဲဝဲဒၣ်. ယကအိၣ်လၢနဂီၤထံးဒီးနကပၤ တသ့ကိးဘျီဒဲးဘၣ် တဲဝဲဒၣ်. ဒီးပိာ်မုၣ်ဖိန့ၣ် အဝဲဆိကမိၣ်လီၤအသးဒီးတၢ်အံၤ ယမ့ၢ်အဲၣ်ပှၤသုးဖိ ဒီးပှၤလၢအမၤတၢ်ဘၣ်ဃးလၢထံကီၢ်ဒီးပှၤကလုာ်အဂီၢ်, မ့ၢ်အဝဲကပာ်ကမဲယၤ, မ့တမ့ၢ်ဘၣ်ဒီးကပာ်ကမဲယၤဒီးယဖိ, အဝဲအဃိန့ၣ် အဝဲဆိကမိၣ်ဝဲဒီး တယာ်ခိၣ်တယာ်မဲာ်တတီဘၣ်လၢ တၢ်တချုးသူၣ်တချုးသးဘၣ်အဃိဒီး အဝဲဒုးလီၤန့ၢ်ဝဲဒၣ် ပိာ်ခွါတၢ်ဟးဖါဖိန့ၣ်လီၤ တဲဝဲဒၣ်, ယိၤသုးဖိန့ၣ်လီၤ တဲဝဲဒၣ်. တုၤမုၢ်တနံၤတဘျီ အမုၢ်နံၤမုၢ်သီဘၣ်ဒီး အဝဲဖျီသးဒီးယိၤသုးန့ၣ်လီၤ တဲဝဲဒၣ်. ဖျီသးဒီးယိၤသုးဝံၤဘီန့ၣ် ဘၣ်မနုၤလဲၣ်ဘီဒီး အဝဲအိၣ်ဃုာ်ဆိးဃုာ်ဝဲဒၣ် န့ၢ်ဝဲဒၣ်ထဲ 3 လါဖိ, မ့ၢ်ဝံၤဒီး တဲဝဲဒၣ် တၢ်ဒုးဘၣ်ဒီးတၢ်ဒုးဆူၣ်ဒိၣ်ဒိၣ်မးဝံၤမး တဲဝဲဒၣ်. တဘျီန့ၣ် တလဲၤဘၣ်ဒီးတသ့ဘၣ် ကဘၣ်လဲၤလီၤ. အဝဲမ့ၢ်ဒၣ် ဒ်သိး တၢ်ဟးဖါတဂၤဘၣ်ဆၣ် အဝဲအိၣ်ဒီးအမူအဒါ မ့ၢ်လၢသုးခိၣ်ပတီၢ်လၢအဆၣ်ဖိခံဖျၢၣ်န့ၣ်လီၤ တဲဝဲဒၣ်. မ့ၢ်ဝံၤဒီး အဝဲတဲဘၣ်အတၢ်အဲၣ် အတဲဘၣ်အမါဒီး အဝဲကခါထီၣ်အခီၣ်ဒီးကဘၣ်လဲၤဆူတၢ်မဲာ်ညါဒီးကဘၣ်လဲၤဒုးတၢ်ယၤတၢ်လီၤ. မ့ၢ်တဘျီန့ၣ်ဒီး အမါကွၢ်ဂီၤအီၤဒီးအမဲာ်ထံလီၤ, ဖဲယတချုးအဲၣ်နၤခါ ယသံကွၢ်နၤ, ဒီးနကအိၣ်လၢယကပၤ, ဒီးဖဲန့ၣ်အခါနစံးယၤဒ်အံၤဒ်နုၤဒီး တချုးဆိကမိၣ်ဒီးနဒုးလီၤယၤ တဲဝဲဒၣ်. အဃိန့ၣ်န့ၣ် ပဝဲဒၣ်ကိးဒံကိးဂၤဒဲး ဘၣ်သ့ၣ်သ့ၣ် ပကဆိကမိၣ်ထံ, ပဝဲဒၣ်ပကဲမုၣ်ကဲမၢၤ မ့မ့ၢ်ကဲမုၣ်ကဲမၢၤဒီး ကဟံးဘၣ်ဖိဟံးဘၣ်ဝၤတနီၤနီၤဒီး ကကဲအီၣ်သံၣ်ကဲအီၣ်သုး ကအိၣ်တၢ်တူၢ်ဘၣ်ခီၣ်ဘၣ်ယၤန့ၣ် ကအိၣ်က့မးတနီၤနီၤ, ဒီးပဝဲဒၣ်ဒီးတနီၤနီၤဒီး ကဲပှၤကညီနာ်က့အဖိဝၤနာ်က့ ကဲသံၣ်ကဲသုးအိၣ်ယလီၤ. အဃိန့ၣ်န့ၣ် ဒီးတနီၤနီၤအိၣ်တီၢ်ကမဲအိၣ်ယ တနီၤနီၤအိၣ်တ့ၢ်ဖိၣ်ဃဲမုၣ်ကမဲအဃိန့ၣ်န့ၣ်ဒ်န့ၣ် မ့ၢ်ဝံၤဘီန့ၣ် အဝၤန့ၣ် လဲၤတၢ်မဲာ်ညါလံတဘျီန့ၣ် ဘီလဲၤတၢ်မဲာ်ညါန့ၣ် တဲဝဲဒၣ်ဒ်လဲၣ် တၢ်ဒုးဒီးဆူၣ်ယ့ ဘၣ်ခးတၢ် တၢ်ခးန့ၣ် တတဲဒုးတဲတသ့လၢၤဘၣ် ဘၣ်ဒီးကဖးဆူၣ်ကဖးရၤလီၤ. ဝဲဒုးတၢ်န့ၣ် အနံၣ်ဘၣ်အနံၣ် အသီဘၣ်အသီ အလါဘၣ်လါ အဲၣ်ဒိးဟဲက့ၤထံၣ်ဘၣ်သးအမါနာ်က့ ဟဲက့ၤထံၣ်တသ့ဘၣ်, အဲၣ်ဒိးထံၣ်ဟဲက့ၤထံၣ်ဘၣ်သးအမိၢ်ပၢ်နာ်က့ ဟဲက့ၤထံၣ်တသ့ဘၣ် တဲဝဲဒၣ်. လၢတၢ်ဒုးဖၢခိၣ် လၢတၢ်ဒုးဖၢခိၣ်ဒီးတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဘၣ်ဂုာ်ကျဲးစၢး ဘၣ်ခိးထိဝဲဒၣ်မ့ၢ်အခ့အပှၤဒီးမ့ၢ်က့ ဘၣ်ခိးထိတၢ်အီၣ်တၢ်အီ မ့ၢ်မတၤဒုးအသ့ၣ်ညါလီၤဘၣ်. ဘၣ်ခိးထိဝဲဒၣ်မျိုးမျိုးလီၤ. ဘၣ်ဂုာ်ကျဲးစၢးဝဲဒၣ်ဒ်သိးလၢကဘၣ်ဂီၢ်ဘၣ်ဘျီးဘၣ်ဆးန့ၣ် ပှၤအံၤ အဝဲဂုာ်ကျဲးစၢးဝဲသပှၢ်ပှၢ်လီၤ တဲဝဲဒၣ်. အိၣ်ဘှံးမးတချုးဘၣ် ဘၣ်တဘျီဘျီန့ၣ် အမံအီၣ်ဝဲထဲ 1 နၣ်ရံၣ် 2 နၣ်ရံၣ်ဖိလီၤ. တၢ်ဒုးဆူၣ်တဆူၣ်န့ၣ် အဝဲဘၣ်ဂုာ်ကျဲးစၢးဝဲဒၣ်တမီၢ်န့ၣ်လၢအပှၤ လၢအပှၤ ဒ်သိးကအီၣ်ဘၣ်အီဘၣ်ဒီးကဂုာ်ကျဲးစၢးဝဲဒၣ်တၢ်ဒုးတၢ်ယၤဆူၣ်ဆူၣ်ကလဲာ်န့ၣ် ဒ်သိးလၢကဘၣ်နၢၤအဂီၢ်န့ၣ် မ့ၢ်ဝံၤတဘျီန့ၣ် ဆၢကတီၢ်ဘၣ်လံဘီန့ၣ် အိၣ်ဒီးညီ ကဘၣ်ညီ 6 နံၣ် 7 နံၣ်ယၤသ့ၣ်ဒ်သိးတဲတၢ်ပိၢ်န့ၣ်ဘၣ်ဒီး အဝဲဃ့အခွဲး အဝဲတီၣ်ထီၣ်ဝဲဒၣ်လံာ် လၢအခိၣ်အနၢ်အိၣ် ဝံၤဒီးအခိၣ်အနၢ်ကွၢ်လီၤဝဲဒၣ်လၢအဝဲကဟဲက့ၤအိၣ်သကိးဝဲဒၣ်အမါသးဘိလၢ အမါအဲၣ်ဒိးလၢအအဲၣ်ဝဲတဂၤ အဃိဒီးခိၣ်နၢ်ကွၢ်လီၤဝဲဒီးခိၣ်နၢ်ဟ့ၣ်အီၤတၢ်ခွဲးတၢ်ယာ်ထဲသၢသီဖိဒီးကဘၣ်ဟဲက့ၤဒီးကဘၣ်က့ၤကဒါက့ၤဝဲလီၤ တဲဝဲဒၣ်. မ့ၢ်ဝံၤတဘျီဒီးအဝဲ ပှၤလဲၤအိၣ်ကၠိအီၤဝံၤဒီး အဝဲဟဲက့ၤဝဲ အမါလဲၤခိးသဂၢၢ်အခိၣ်လၢကဘီယူၤတၢ်လီၢ်န့ၣ်လီၤ တဲဝဲဒၣ်. အမါန့ၣ်လဲၤအိၣ်ခိးအခိၣ်လၢကဘီယူၤပျီတၢ်လီၢ်န့ၣ် တဲဝဲဒၣ်. အမါလဲၤအိၣ်ခိးအခိၣ်န့ၣ်လဲၣ်, အမါလဲၤအိၣ်ခိးအခိၣ်န့ၣ် တမ့ၢ်လဲၤအိၣ်ခိးထဲ တၢ်ပှဲၤဒီးတၢ်သူၣ်ဖှံသးညီဒီးတၢ်နံၤကမှံတမ့ၢ်ဘၣ် တဲဝဲဒၣ်. အမါလဲၤအိၣ်ခိးအခိၣ် ပှဲၤဒီးတၢ်မဲာ်ထံမဲာ်နိလၢလီၤဃုာ်ဒီး နိးအ့ၣ်နိးဆံၣ်န့ၣ်လီၤ. ကွဲးတဲဝဲဒ်န့ၣ်မး တဲဝဲဒၣ်. ကွဲးတဲဝဲဒ်န့ၣ်ဒီး ယတဲယၤန့ၣ်ယလီၤ. မ့ၢ်တကွဲးတဲန့ၣ် ယတတဲယၤန့ၣ်ယဘၣ်. မ့ၢ်ဝံၤဒီးအဝၤဟဲက့ၤတုၤဒီး အဝဲထံၣ်လိာ်သးဒီးအဝၤဒီး အဝၤထွါန့ၢ်ဝဲအမဲာ်ထံ ဒီးအနိးအ့ၣ်မ့ၢ်ဝံၤဒီး နၢမူလီၤအသးထဲဖဲပှၢ်မဲာ်ညါန့ၣ်လီၤ တဲဝဲဒၣ်. ဘီန့ၣ် အဝဲထံၣ်လိာ်သးဘီန့ၣ် နၢမူလိာ်သးလၢပှၢ်မဲာ်ညါလီၤ. မဲာ်တစးလၢၤဘၣ် တၢ်နီၢ်ဒီမိၢ်ဝၤဒၣ် ဖျီသးဝံၤလံဒီး အဃိန့ၣ် အဝဲဟီဒီးအိၣ်လၢတၢ်မဲာ်ညါဟဲက့ၤဒီးသးတယုၢ်ဘၣ်အမါ အမါဒီးသးတယုၢ်ဘၣ်အီၤ ဒိၣ်မး တဲဝဲဒၣ်. ခံဂၤန့ၣ် သးတယုၢ်လိာ်သးဒိၣ်မးဒီးထီၣ်ပှၢ်အီၤဒီးတယံာ်ဘၣ် ထီၣ်ပှၢ်သီသီဖိလီၤ. ဖဲန့ၣ် 2 လါ 3 လါလီၤ. မ့ၢ်ဝံၤဘျီန့ၣ် အိၣ်ဝဲဒၣ်န့ၢ် 3 သီဒီး အဝဲကဘၣ်ခါထီၣ်ခီၣ်ကဘၣ်လဲၤကဒါလီၤ. မ့ၢ်ဝံၤတဘျီဒီး အဝဲတဲအမါဒ်လဲၣ်, တဲအမါလၢ ယကလဲၤတၢ်တဘျီညါအံၤဒုး တဲတသ့ဘၣ် တဲဝဲ, မ့ၢ်တၢ်ဒုးဒုး တၢ်ဒုးလၢအဆူၣ်ကတၢၢ်လီၤ. ဘၣ်သ့ၣ်သ့ၣ်မ့ၢ်ယဟးက့ၤဘၣ်ဒီးတဟးက့ၤဘၣ်ဘၣ် ယတသ့ၣ်ညါဘၣ် တဲဝဲဒၣ်. အဃိန့ၣ်ဒီး မ်နကအိၣ်ဒီးတၢ်တီတၢ်လိၤလၢယဖီခိၣ်, ယမ့ၢ်သးသမူမ့ၢ်ဟးထီၣ်ဘၣ်ဆၣ်သနာ်က့ သးသမူဟးထီၣ်မ့ၢ်လၢ သးသမူဟးထီၣ်လၢအဲၣ်နၤအဃိလီၤ တဲဝဲဒၣ်. မ့ၢ်ဘၣ်ဟ့ၣ်လီၤသးလၢထံကီၢ်ပှၤကလုာ်အဂီၢ်ဘၣ်ဆၣ်သနာ်က့န့ၣ် ထဲလၢထဲလၢအဲၣ်ဒၣ်နၤလီၤ တဲဝဲဒၣ်. အဝဲတဲအမါထဲန့ၣ်ဒီး အဝဲခါလီၤခီၣ်ဒီးလဲၤကဒါက့ၤလီၤ တဲဝဲဒၣ်. အမါလဲၤဆှၢအီၤတုၤဖဲကဘီယူၤပျီဒီးဒၢးထီၣ်ကဘီယူၤဒီး လဲၤကဒါဝဲဆူဖးတဲာ်လၢတၢ်ဒုးအလီၢ်န့ၣ်လီၤ တဲဝဲဒၣ်. အဝဲလဲၤဝဲဒီး မါလဲၤဆှၢအီၤတုၤလံ, မါလဲၤဆှၢအီၤတုၤဒီး အဝဲထီၣ်ကဘီယူၤဒီး ဘၣ်ဘၣ်အမါဒီး အမါဘၣ်ဘၣ်ဆှၢလီၤ တဲဝဲဒၣ်. ဒီးအဝဲထီၣ်ဝဲဒၣ်ဆူတၢ်ဒီခိၣ်ဒီး အဝဲဒုးစးထီၣ်ဒုးကဒါတၢ်ဖဲန့ၣ်လီၤ တဲဝဲဒၣ်. စးထီၣ်ဒုးကဒါတၢ်မ့ၢ် စးထီၣ်ဒုးကဒါတၢ်တုၤပူၤ တုၤမ့ၢ် 3 နံၣ်ဒီး 6 လါ တၢ်ဒုးဆူၣ်န့ၢ်ဒံးအလီၢ်အဃိ သုးခိၣ်ဖိဆၣ်ခံဖျၢၣ်န့ၣ် သးသမူ ဘၣ်ဒိဒီးသးသမူဟးထီၣ်ဝဲဖဲန့ၣ်လီၤ. ပှၤဆှၢက့ၤတၢ်ကစီၣ်ဖိ လၢသုးခိၣ်အဒိၣ်ကတၢၢ်လၢအအိၣ်ဝဲဒၣ်လၢကီၢ်ရ့ၣ်ပူၤကီၢ်ဆၣ်ပူၤသ့ၣ်တဖၣ် အဝဲကွၢ်လီၤဝဲဒီး သးဘၣ်ဒိသးဘၣ်ဖှီၣ်ဒိၣ်မးလီၤ တဲဝဲဒၣ်. သုးခိၣ်ဖိတဂၤမ့ၢ်လၢပှၤလၢအဖျဲးဒီးခိၣ်နူာ်လၢအဂ့ၤ ဒုးတၢ်တဘၣ်ဒိဘၣ်ထံးနီတဘျီဘျီဘၣ် တဲဝဲဒၣ်. တုၤခါအံၤမုၢ်တနံၤဒီး အဝဲဘၣ်ဒိဘၣ်ထံးကွံာ်ဒီး တုၤလၢသးသမူဘၣ်ဟးထီၣ် ဒီးပကလဲၤစံးကတိၤအဖိအမါဒ်လဲၣ် တဲဝဲဒၣ်. အသုးသ့ၣ်အိၣ်ဖှိၣ်အိၣ်ရိဘီဒီး တဲလီၤအသး, အံၤ ပဘၣ်လဲၤစံးကတိၤအဖိအမါယလဲၣ် တဲဝဲ, ပကဘၣ်မၤယလဲၣ် တဲဝဲဒၣ်. ပမ့ၢ်လဲၤတဲအမါဒီး အမါဒီး သးကဘၣ်ဒိသးကဘၣ်ဖှီၣ်လီၤ တဲဝဲဒၣ်. ဒီးပလဲၤတဲဘၣ်ကဘူၣ်ဧါ. တနီၤနီၤသုးခိၣ်သ့ၣ်တဖၣ်ဒီးထီၣ်ဖှိၣ်လီၤအခိၣ်ဒီးတဲလီၤအသး, ပှၤလၢအသံဒီး တသံဘၣ်န့ၣ် ဘၣ်လဲၤဒုးသ့ၣ်ညါအီၤလီၤ တဲဝဲဒၣ်. အမ့ၢ်ဒၣ်အမါလၢအဲၣ်အဝၤလၢအဒိၣ်ကတၢၢ်, သုမ့ၢ်တဒုးသ့ၣ်ညါဘၣ်ဒီး တဲဝဲ, လၢခံလၢလာ်တၢ်ကီတၢ်ခဲ မ့ၢ်ဟဲကဲထီၣ် ဖိဒံဖိသၣ်တဂၤဂၤဒီးသုးဖိခါဆူညါတဂၤဂၤဒီး တၢ်ကီတၢ်ခဲကအိၣ်ထီၣ်ဃုာ်ဒီးပဂီၢ်လီၤ တဲဝဲဒၣ်. အဃိဒီး သုးသ့ၣ်အီၤဒီး တဟံးတၢ်ဆၢကတီၢ်ဘၣ်လၢ လဲၤဒုးသ့ၣ်ညါဝဲဒၣ်အမါန့ၣ်လီၤ တဲဝဲဒၣ်. အဝဲလဲၤလံတဘျီန့ၣ်ဘၣ်ဒီး သုးခိၣ်ခံဂၤသၢဂၤလၢအဒိၣ်ကတၢၢ်ဘၣ်ဃးလၢအိၣ်ဝဲဒၣ်လၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်ဘၣ်ဒီး လဲၤဘၣ်ဒီး လဲၤတကျိးဝဲဒၣ်ကျဲ, လဲၤတကျိးဝဲကျဲဒီးအမါ ဘၣ်ဒီးအိးထီၣ်ဝဲကျဲလီၤ. အိးထီၣ်ဝဲကျဲဘၣ်ဒီးထံၣ်ဝဲဒၣ် ခိၣ်နၢ်လၢအဟဲသ့ၣ်တဖၣ် အမါသူၣ်ခုသးခုဒီးပာ်လီၤဝဲဒၣ်ထံဘူၣ်ထံချီတၢ်အီၣ်တၢ်အီ မ့ၢ်ဝံၤဒီး အဝဲသံကွၢ်ဝဲလၢနဟဲလၢတၢ်ဂ့ၢ်လၢမနုၤလဲၣ် တဲဝဲဒၣ်. မ့ၢ်ဝံၤဒီးသုးခိၣ်သ့ၣ်တဖၣ်ကွၢ်လီၤအသးအမဲာ်ဒီး ကျ့ၣ်လီၤသးယၢ်ခီယၢ်ခီ ဒ်န့ၣ်ဒီး သုးခိၣ် သုးဖိ လၢမ့ၢ်တၢ်သုးခိၣ်ဆၣ်ခံဖျၢၣ်တဂၤအမါန့ၣ် ကနၣ်ထံဒီးဆိကမိၣ်တၢ်ဝံၤဒီးအမဲာ်ထံန့ၣ်လီၤဝဲလီၤ တဲဝဲဒၣ်. သုးခိၣ်ဖိတဂၤန့ၣ် အမါန့ၣ်မဲာ်ထံလီၤလံတဘျီန့ၣ်ဘၣ်န့ၣ် သ့ၣ်ညါဝဲဒၣ်လၢသးဝၤဒုးသးသမူဟးထီၣ်လံ. ဝဲတဘျီန့ၣ်ဘၣ်န့ၣ် ဝဲဒုးပှၤတလိၣ်လၢတဲအီၤလၢၤဘၣ်. အဝဲသးဟးဂီၤဒီးသးဘၣ်ဒိဒီးသးဒိၣ်ထီၣ် အဝဲက့ၤနုာ်လၢအဒၢးခါပူၤဒီး ပ့းတံၢ်အခံဒီးသိးတံၢ်ဝဲဒၣ်မးမး ပှၤလဲၤတကြၢးဘၣ်ဆၣ်တၢ်တအိးထီၣ်လၢၤဘၣ် တဲဝဲဒၣ်. အဝဲက့ၤဝဲနုာ်လၢဒၢးခါပူၤန့ၣ် ပ့းတံၢ်အခံန့ၣ် ကြၢးကလီၤဘၣ်ဟီန့ၣ် အဝဲဝံၤတံၢ်ဝဲဒၣ်ခလိာ်ဘၣ်ဒီး ပှၤလဲၤဒိတကျိၤဂ့ၤဂ့ၤ ပှၤလဲၤကိးဂ့ၤ တအိးထီၣ်ဝဲလၢၤဘၣ် တဘျီန့ၣ်ဘၣ်န့ၣ် မ့ၢ်အပျဲၢ်မုၣ်ဧါ မ့ၢ်ပှၤဖဲလဲၣ်ဖဲလဲၣ်သ့ၣ်ညါဘၣ် လဲၤဒိတကျိၤနာ်က့ အဝဲတအိးထီၣ်လၢၤဘၣ်. အဝဲဟီၣ်လၢအလီၢ်မံခိၣ်န့ၣ် ဟီၣ်လဲၤလိၤလီၤ. ဟီၣ်မ့ၤဟီၣ် ဟီၣ်မ့ၤဟီၣ် ဟီၣ်မ့ၤဟီၣ်လီၤ. ဟီၣ်ဝဲဒၣ်န့ၣ် တဲဒၣ်ပိၢ်န့ၣ် ဘၣ်ဟီၣ်ဝဲဒၣ်ခံနံၤသၢနံၤညါ တုၤလၢအဝဲဟီၣ်ဝံၤဒီး အဝဲသ့ၣ်နီၣ်ထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဝဲအဲၣ်လိာ်သးဒီးအဝၤလၢညါတၢ်လဲၤပူၤတ့ၢ်ဝဲလၢအဝၤတဲအီၤသ့ၣ်တဖၣ်, အဝဲထုးထီၣ်ဝဲဒၣ်မ့ၣ်ထံဖိဒီးလံာ်ကဘျံးဝါ, အဝဲကွဲးတ့ၢ်ဝဲဒၣ်လၢလံာ်ဝါပူၤန့ၣ်လီၤ တဲဝဲဒၣ်. ကွဲးတ့ၢ်ဝဲဒ်လဲၣ်န့ၣ် ကွဲးတ့ၢ်ဝဲဒၣ် ဒ်အံၤ, ယဖးဘၣ်တစဲးတမှဲလီၤ, တမ့ၢ်လၢယဖးဘၣ်အါယဲဘၣ်. အဝဲကွဲးဝဲဒၣ် သးဘိဧၢ တဲဝဲဒၣ်, ဖဲအဲၣ်နၤအခါအိၣ်ခိးနၤလၢတၢ်သယုၢ်အပူၤ, ဖဲနလဲၤတၢ်ဘၣ်ဆၣ်သနာ်က့ ထီဘိအဲၣ်ဒၣ်နၤလီၤ တဲဝဲဒၣ်. လၢထံကီၢ်ဒီးပှၤကလုာ်အဂီၢ် ဖဲနလဲၤတၢ်အခါ ထီဘိအိၣ်ခိးနၤ လၢတၢ်နံၤကမှံအပူၤဒီးဖီကျိၤလၢကဟ့ၣ်ဖျီၣ်ထီၣ်နၤလီၤ တဲဝဲဒၣ်. အဝဲကွဲးတဲဝဲန့ၣ်မး နာ်က့ယဖးဒုးဘၣ်တလၢာ်ယဲဘၣ်, နာ်က့တစဲးတမှဲလၢယဖးဒီးယတဲပျးယဲန့ၣ်ယဲလီၤ. အဃိန့ၣ်ဒီး အမါန့ၣ် အဝဲကွဲးတ့ၢ်ဝဲဒၣ်လံာ်န့ၣ်ဒီဒူၣ်ညါ, ကွဲးတ့ၢ်ဝဲလံာ်ကဘျံးန့ၣ်တဘျံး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 , ယဖးဘၣ်တလၢာ်ဘၣ်ဒီး ယဖးနာ်က့ဒီး ယထုးထီၣ်က့ၤလၢပှၤကညီကျိာ်ဒီးဘၣ်တလၢာ်. အဃိန့ၣ်ဘၣ်အဝဲကွဲးတ့ၢ်ဝဲဒၣ်လံာ်န့ၣ်တဘျံးတဘျံးတဘျံး, တုၤအဝဲကွဲးတ့ၢ်ဝဲဒၣ်လံာ်န့ၣ် 19 ကဘျံး တဲဝဲဒၣ်. ကွဲးတ့ၢ်ဝဲလံာ် 19 ကဘျံးဝံၤဒီး အဝဲဟံးန့ၢ်ဝဲဒီဖိလၢအကိးအီၣ်ဝဲဒၣ်အဲၣ်ပၢၣ်အသၣ်န့ၣ် အဝဲကြၢးလီၤဒီးဆီၣ်တံၢ်လီၤအသးခိၣ်မ့ၢ်ဒီး အဝဲအသးသမူဟးထီၣ်က့ၤဖဲန့ၣ်လီၤ တဲဝဲဒၣ်. တၢ်န့ၣ်ဘၣ်ဒီးအိၣ်ညီတဘျုးနံၣ်ညါ, ဘၣ်ဒီးဖဲသးတယုၢ်န့ၣ် အဝဲတအီၣ်လၢမ့ၤ တအီၣ်လၢထံလၢၤဘၣ် တဘျီန့ၣ်ဘၣ်န့ၣ် တအီၣ်လၢမ့ၤ တအီၣ်လၢထံ အဝဲဂုာ်ကျဲးစၢးကွဲးဝဲဒၣ်လၢလံာ်ဖိန့ၣ် လံာ်န့ၣ် ခဲလၢာ်ခဲဆ့န့ၣ် 19 ကဘျံး အဝဲကွဲးတ့ၢ်ဝဲဒၣ် တၢ်ကတိၤသ့ၣ်တဖၣ်န့ၣ်မး, တဘျီကမၢကမၣ်အံၤ ဒ်သိးယပၢ်လၢညါပူၤတ့ၢ်ဝံၤ လၢအဝဲမၤတ့ၢ်တၢ်ပၢၢ်ဆၢလၢညါခါ အဝဲလဲၤတၢ်ပၢၢ်ဆၢဒီး အဝဲသံန့ၢ်လၢကတၢၢ်တ့ၢ်အဃိန့ၣ်န့ၣ်ဒီး ယမိၢ်ဒီး အိၣ်ကမဲ ယဆိကမိၣ်ဒီး ဘၣ်တကျိၤယဲလီၤ. လၢယပှၤဂီၢ်ဒုးသ့ၣ်ညါဘၣ် ဘၣ်တဘၣ် မ့မ့ၢ်လၢယဂီၢ်န့ၣ် အဃိန့ၣ်ဒီး ယဆိကမိၣ်ဘၣ်လီၤ. ယမိၢ်ဒီး ယပၢ်လဲၤတၢ်ပၢၢ်ဆၢဒီး ဟ့ၣ်လီၤသးထံကီၢ်ပှၤကလုာ်အဂီၢ် အဝဲပာ်တံၢ်ကမဲဝံၤယမိၢ် ဒီးပဝဲဒၣ်ပဒီပုၢ်ဝဲၢ်သ့ၣ်တဖၣ်အဃိန့ၣ် ယဆိကမိၣ်ဒီးဘၣ်ယလီၤမး. နာ်က့ဒီးဒ်လဲၣ်ဒ်လဲၣ်ဒီး သုကနၣ်မ့ၢ်မုာ်ဒီးကနၣ်, ကနၣ်မ့ၢ်တမုာ်ဝဲဒီးမၤတဘၣ်ယၤအဃိန့ၣ်ဒီး သုးခိၣ်ဖိတဂၤတၢ်ဂ့ၢ်မး, သုးခိၣ်ဖိတဂၤန့ၣ် အဝဲမ့ၢ်ဒၣ် ဖိဒိၣ်ဖိဖးထါန့ၣ်, ဖိဒိၣ်ဖိဖးထါ, ဖိဒိၣ်ဖိဖးထါန့ၣ်ဝဲဒၣ်, မ့မ့ၢ်လၢပိာ်မုၣ်ဖိန့ၣ် အမံၤလၢ စနၢ်စါ ရၣ်, စနၢ်စါရၣ်ဘၣ် ဖီဝဲဒၣ်, ပှၤဂၤဒ်တအိၣ်နီတမံၤဘၣ်, ဒီးသုကနၣ်မ့ၢ်မုာ်ဒီး ထဲကယၤ သုကနၣ်မ့ၢ်တမုာ်ဟီဒီးမၤတဘၣ်ယဘၣ်, သုကနၣ်မ့ၢ်မုာ်ဟီဒီး comment မ့ၢ်အါမ့ၢ်ကနၣ်မ့ၢ်တမုာ်ဟီဒီး ယနာ်က့ဒီး ယမၤတဘၣ်ယဘၣ်.